ပတူၢ်လိာ်မုာ်နၤလၢ Nebraska ကညီတဝၢ ကညီတီၤအတၢ်မၤလိန့ၣ်လီၤ. တနံၤန့ၣ် ပကမၤလိက့ၤဝဲဒၣ်သၢတီၤအလံာ်ကညီန့ၣ်လီၤ. ဒီးတနံၤညါအံၤန့ၣ် ပကမၤလိဝဲဒၣ်ဘၣ်ဃးဒီး အဝဲပသၢတီၤအတၢ်မၤလိသၢနီၤ အတၢ်ဂဲၤလိသ့ၣ်တဖၣ်နီၤ. အတၢ်မၤလိန့ၣ် ပမၤလိဝံၤလံ ခဲခဲန့ၣ် ပကလဲၤဝဲဒၣ်လၢအတၢ်ဂဲၤလိသ့ၣ်တဖၣ်အံၤန့ၣ်လီၤ. ဒီးအတၢ်ဂဲၤလိတတၢတခါန့ၣ်နီၤ ပကဘၣ်ကွၢ်တၢ်ဂီၤဒီး ပကဘၣ်ထိၣ်သတြီၤဒီးပဂီၢ်သရဲလၢအဘၣ်ကတၢၢ်တဖျၢၣ်န့ၣ်တက့ၢ်နီၤ. ဖဲသုတၢ်ဂီၤ ဒီးဂီၢ်သရဲနီၤ မ့ၢ်ဘၣ်လိာ်သးန့ၣ် သုကဘၣ်ထိၣ်သတြီၤဒီးသုကဘၣ်တူၢ်လိာ်အီၤန့ၣ်လီၤ. အန့ၣ်မ့ၢ်ဝဲဒၣ်တတၢတခါ ဒီးခံခါတခါန့ၣ်နီၤ ပကဘၣ်ကွၢ်တၢ်ဂီၤဒီး ပကဘၣ်ကိးဝဲဒၣ်ဂီၢ်သရဲလၢ နမၤလိဘၣ်သ့ၣ်တဖၣ်လၢအပၣ်အဘၣ်လိာ်သးဒီးတၢ်ဂီၤန့ၣ်တက့ၢ်နီၤ. ဖဲသုတၢ်ဂီၤလၢအကပၤန့ၣ် ဂီၢ်သရဲသၢဖျၢၣ်နီၤ အဘၣ်ဖဲလဲၣ်တဖျၢၣ်လဲၣ် မ့ၢ်ဘၣ်တဖျၢၣ်န့ၣ် သုကဘၣ်ကိးဝီၤဃာ်လၢအဘၣ်ကတၢၢ်တဖျၢၣ်န့ၣ်လီၤ. အဝဲန့ၣ်မ့ၢ်ဒၣ်ပတၢ်ဂဲၤလိခံခါတခါ ဒီးပကလဲၤဆူမဲာ်ညါပတၢ်ဂဲၤလိသၢခါတခါန့ၣ်နီၤ ပကဘၣ်ကွၢ်တၢ်ဂီၤဒီး ပကဘၣ်ကွဲးလီၤဝဲဒၣ်ဂီၢ်သရဲလၢနမၤလိဘၣ်သ့ၣ်တဖၣ်လၢအဘၣ်လိာ်သးဒီးတၢ်ဂီၤန့ၣ်တက့ၢ်နီၤ. ဖဲသုတၢ်ဂီၤတဘ့ၣ်တဘ့ၣ်တဘ့ၣ်နီၤ ဒီးမ့ၢ်ဘၣ်လိာ်သးဒီးအဂီၢ်သရဲနီၤ အဝဲဂီၢ်သရဲကဲဂီၢ်သရဲမတၤလဲၣ်န့ၣ် သုကဘၣ်ဖၢလီၤဝဲဒၣ်လၢသုတၢ်ဂီၤအဖီလာ်န့ၣ်လီၤ. ဒီးပကလဲၤလီၤဆူမဲာ်ညါလွံၢ်ခါတခါ ပကဘၣ်ဃုထၢဂီၢ်သရဲလၢအဘၣ်ကတၢၢ်ဒီး ပကဘၣ်ကွဲးလီၤလၢအဝဲတၢ်လီၤဟိပူၤန့ၣ်တက့ၢ်နီၤ. ဖဲလီၤသုဂီၢ်သရဲအဖျၢၣ်ဒီဒူၣ်လၢတၢ်လီၤဟိဖီခိၣ်န့ၣ် အဘၣ်လိာ်သးဒီးတၢ်လီၤဟိဖဲလဲၣ်န့ၣ် သုကဘၣ်ဟဲက့ၤဖၢနုာ် ဒီးသုကဘၣ်မၤပှဲၤအီၤန့ၣ်လီၤ. အဝဲန့ၣ်မ့ၢ်လွံၢ်ခါတခါ ဒီးယဲၢ်ခါတခါန့ၣ်နီၤ ပကဘၣ်သူဝဲဒၣ်ဂီၢ်သရဲသ့ၣ်တဖၣ်လၢကျိၤပှဲၤဖုဖုဖိန့ၣ်လီၤ. ဖဲလီၤသုဂီၢ်သရဲဖိသ့ၣ်တဖၣ်အံၤဒီး သုကဘၣ်သူက့ၤအီၤန့ၣ်လီၤ. ဒ်သိးဘုနီၤ ဘုန့ၣ် မဲထီၣ်ဝဲဒၣ်လၢဖဲလဲၣ်နီၤ မဲထီၣ်လၢတၢ်ကိၢ်ကတီၢ်လီၤ ဘုအလီၢ်န့ၣ် သုကဘၣ်တိာ်တဲာ်က့ၤဝဲဒၣ်န့ၣ်လီၤ. သုကဘၣ်သူဝဲဒၣ်ကျိၤပှဲၤဖိဖုဖုဖိနီၤ သုက့ၤကွၢ်လၢသုတၢ်မၤလိပူၤဒီး သုက့ၤသူသ့စ့ၢ်ကီးဝဲဒၣ်န့ၣ်လီၤ. ဒီးပကလဲၤဒီးဆူမဲာ်ညါဃုခါတခါန့ၣ်နီၤ အဝဲန့ၣ်မ့ၢ်ဝဲဒၣ်တၢ်သံကွၢ်ဖိနီၤ အဝဲတၢ်သံကွၢ်ဒီးတၢ်စံးဆၢဝဲဒၣ်ဖုဖုဖိနီၤ အဝဲန့ၣ်မ့ၢ်ဝဲဒၣ်လၢသုကဘၣ်ဟဲက့ၤကွဲးလီၤဝဲဒၣ်တၢ်စံးဆၢဖိသ့ၣ်တဖၣ်နီၤ အဝဲတၢ်သံကွၢ်တတၢတတိၢ်န့ၣ် ဘုမဲထီၣ်လၢအကတီၢ်အခါဖဲလဲၣ်နီၤ မ့ၢ်ဘုမဲထီၣ်လၢတၢ်ကိၢ်ဧါတၢ်စူၤဧါ သုကွဲးလီၤတၢ်ကိၢ်အကတီၢ်လီၤ တၢ်စူၤအကတီၢ်လီၤ အယဲယဲန့ၣ်နီၤ သုဘၣ်ဟဲက့ၤမၤပှဲၤအီၤ ဒီးမ့တမ့ၢ်န့ၣ် သုသံကွၢ်စ့ၢ်ကီး သုမိၢ်မ့ၢ်သံကွၢ်သုလီၤ သုစံးဆၢစ့ၢ်ကီးလၢထးခိၣ်န့ၣ် သ့စ့ၢ်ကီးဝဲအကျိၤအကျဲတခါနီၤ ဒီးအဝဲအံၤန့ၣ် ဃုခါတခါ ဒီးပကလဲၤဆူနွံခါတခါန့ၣ်နီၤ ပကဘၣ် တၢ်အီၣ်ဖဲလဲၣ်တခါလၢနအီၣ်ဝံၣ် ဒီးနအီၣ်ဘဲဖဲလဲၣ်တခါလဲၣ်နီၤ မ့ၢ်ဝံၤန့ၣ်နီၤ တၢ်အီၣ်လၢနအီၣ်ဝံၣ်ကတၢၢ်တခါန့ၣ်နီၤ ဘၣ်မနုၤဃိလၢနအီၣ်အီၤလဲၣ် နအီၣ်ဝံၣ်လဲၣ်နီၤ နအီၣ်ဝံၣ်လဲၣ်ဘျီန့ၣ် ဖဲန့ၣ် နကဘၣ်တ့လီၤဝဲဒၣ် အဝဲတၢ်အီၣ်အဝဲဒၣ် အဂီၤတခါ ဝံၤလီၤန့ၣ် နကဘၣ်ကွဲးဝဲဒၣ်အဂ့ၢ်ဖိနီၤ တၢ်အီၣ်တခါန့ၣ် ယအီၣ်ဝံၣ်လီၤ ကဲထီၣ်တၢ်ဂံၢ်တၢ်ဘါလီၤ ဒ်န့ၣ်အသိးသ့ၣ်တဖၣ် နကဘၣ်မၤပှဲၤအီၤဝဲဒၣ်လၢ အဝဲဒၣ်တၢ်လွံၢ်နၢအပူၤန့ၣ်လီၤ. အဝဲအံၤန့ၣ်မ့ၢ်ဒၣ်တၢ်ဂဲၤလိနွံခါတခါ ဒီးပတၢ်ဂဲၤလိသ့ၣ်တဖၣ်အံၤန့ၣ်နီၤ သုမ့ၢ်အဲၣ်ဒိး copy ထီၣ်နီၤ print ထီၣ်က့ၤအီၤန့ၣ်နီၤ သု copy အီၤသ့ သုကဘၣ်လဲၤနုာ်လီၤကွၢ်ဝဲဒၣ်လၢ အဝဲဒၣ် Karen အဝဲဒၣ် space အဝဲဒၣ် Karen space အဝဲဒၣ် KSA.org နီၤ သုလဲၤနုာ်လီၤကွၢ်ဖဲန့ၣ်ဒီး သုဟံးန့ၢ်က့ၤဝဲဒၣ်သ့စ့ၢ်ကီးန့ၣ်လီၤ. Karen space KSA.org နီၤ သုလဲၤဟံးန့ၢ်က့ၤဝဲဒၣ်ပတၢ်ဂဲၤလိသ့ၣ်တဖၣ်န့ၣ်သ့ဝဲဒၣ်ဖဲန့ၣ် ဒီးအဝဲအံၤစ့ၢ်ကီးန့ၣ်မ့ၢ်ဝဲဒၣ် ဟံၣ်တၢ်မၤလၢသုဂီၢ် လၢသုကမၤပှဲၤက့ၤအီၤ သုမၤအီၤမ့ၢ်တဘၣ်န့ၣ် က့ၤကွၢ်က့ၤတၢ်မၤလိလၢတၢ်မၤလိအပူၤသ့ၣ် လၢတၢ်မၤလိသၢအပူၤဒီး သုဟဲက့ၤဖၢနုာ်မၤပှဲၤအီၤသ့စ့ၢ်ကီးဝဲ ဒီးသုသံကွၢ်စ့ၢ်ကီးသုနီၢ်သုကၠီ သုမိၢ်သုပၢ်သ့ၣ်တဖၣ်လၢကမၤစၢၤစ့ၢ်ကီးသုန့ၣ် သ့စ့ၢ်ကီးဝဲဒၣ်န့ၣ်လီၤ. ဒီးပစံးဘျုးဘၣ်က့ၤမိၢ်ပၢ် သရၣ်သမါ ဒီးပှၤမၤလိတၢ်ဖိသ့ၣ်တဖၣ်မ့ၢ်ဂ့ၤ ပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤနီၤ သုမ့ၢ်ထံၣ်ဝဲဒၣ်လၢပတၢ်မၤလိသ့ၣ်တဖၣ်အံၤဒီး ပတၢ်ဂီၤမူဖိသ့ၣ်တဖၣ်ကဲဘျုးန့ၣ်နီၤ သုက share စ့ၢ်ကီးန့ၢ်ပှၤ သုက like စ့ၢ်ကီးန့ၢ်ပှၤ ဟ့ၣ်ဂံၢ်ဟ့ၣ်ဘါက့ၤဖိမုၣ်ဖိခွါသ့ၣ်တဖၣ်လၢကသးအိၣ်ဒီး မၤလိဝဲဒၣ်အကျိာ်သ့ၣ်တဖၣ်ဒီး မၤပှဲၤက့ၤဝဲဒၣ်အဝဲအလံာ်လဲၢ် အဝဲဒၣ် homework သ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢသုလိၤကိးဒံနီၢ်ဒဲး မ့ၢ်ဝဲဒၣ်ပတၢ်ဆိၣ်ဂ့ၤဆိၣ်ဝါလိာ်ပသးန့ၣ်လီၤ. တၢ်ဘျုး